Hello, hello, hi, ဒီပုၢ်ဝဲၢ်သ့ၣ်တဖၣ်နီၤ, ကိးဂၤဒဲး ယပှၤကလုာ်ကညီဖိနီၤ, နၤလၢအဂ့ၤ, နၤလၢအဂ့ၤခဲလၢာ်. Good night, everybody နီၤ, အိၣ်ဆူၣ်လၢ်စဲးကိးဒံး, ကပာ်လၢသုတၢ်ကစီၣ်တခါဒီးနီၤ, တနၤညါအံၤ ပကပဲာ်ထံနီၤဖးဒီးကနၣ်သကိးစ့ၢ်ကီး တၢ်အိၣ်သးတခါအံၤနီၤ. တနံၤညါ 26 သီဒံးလီၤမ့ၢ်နီၤ, နယိၣ်နၤလၢအဂ့ၤနီၤ, အဝဲမုၢ်နၤယီၤလံ နာ်က့အီၤဒုဒီး တခီဃီလၢ 27 သီဒံးဘၣ်နီၤ. အဝဲ ယကပျးသုတၢ်ဂီၤတဘ့ၣ်, good night တကိး မ့မ့ၢ်ထူမူဆိ, အဝဲဒၣ် ယတဲလၢ စီၤမ့ၢ်ဘျီ ယကတဲလၢဖျၢၣ်မ့ၢ်နီၤ, ဖျၢၣ်တစီၤန့ၣ် ဒီပုၢ်ဝဲၢ်လီၤနီၤ. အဃိန့ၣ် တၢ်ကစီၣ်လၢကပာ်လၢသုန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ, သုပဲာ်ထံနီၤဖး သုကနၣ်ဒီးသု share သ့မ့ၢ်နီၤ, သုကနၣ်မံမုာ်မ့ၢ်နီၤ, ကနၣ်မံတမုာ်အကျါတဘၣ်နီတမံၤဘၣ်. အဝဲ ယကတဲဘၣ်ဃးလၢအဝဲဒၣ်ကီၢ်ရ့ၣ်ခိၣ် ဖါဆွ့မီဂ့ၢ်နီၤ, နီၢ်ကီၢ်န့ၣ် တၢ်ကၢၣ်သးကိးလၢ အမံၤတၢ်နီၣ်ဆိဝဲနီၤ, ပှၤလၢမၤသကိးဒီး NCA အကျါန့ၣ် သးလီၤဘှံးတပှၢ်နီၤ, ယမ့ၢ်ကွၢ်န့ၣ်နီၤ, ပှၤတကျါအံၤ ပှၤအၢသံ မ့ၢ်တလိၤလိၤလၢပှၤကလုာ်ဖီခိၣ်နီၤ, အီၣ်ကဘျံးအီၣ်ကဘျၣ်နီၤ. အဃိန့ၣ် အခဲန့ၣ်အီၤဒ်န့ၣ် တၢ်လၢတၢ်ဂီၤလၢယကပာ်ဖျါန့ၢ်သုန့ၣ်နီၤ, ဖဲလၢထလၢကွံာ်တနွံဧါနီၤ, တနွံအိၣ်လံနီၤ, လၢသုးရ့ၣ် 16 လဲၤခးဝဲဒၣ် ပယီၤဟဲထီၣ်ဝဲဒၣ်လၢပနီၣ်ကျဲခံ အဝဲသဝီကပၤန့ၣ်မ့ၢ်နီၤ, ဒီးဖဲန့ၣ်ပယီၤန့ၣ်သံဘၣ်ယၤဘၣ်ဒိဘၣ်ထံးဒီးသံန့ၣ် အဂၤ 16 ဂၤလၢန့ၣ်ညါနီၤ, ဒီးန့ၢ်ဝဲဒၣ်ဒုၣ်ဒါပယီၤသုးကျိန့ၣ် ကျိဖုၣ်န့ၣ်လွံၢ်ခိၣ်နီၤ, အမဲာ်ကစ့လွံၢ်ဘ့ၣ်, စဲးကတိၤတၢ်တဖျၢၣ်, ဒီးကျိဖးထီ AK ပီၣ်ထီၣ်သီတရူးတ့န့ၣ် ပယီၤခဲကျါန့ၣ်မ့ၢ်နီၤ, AK ခးအီၤဖုၣ်ဖုၣ်ခါန့ၣ်နီၤ သၢခိၣ်နီၤ. ဖဲန့ၣ်ဟီဒ်န့ၣ် အဝဲသုးရ့ၣ် 16 န့ၢ်ဘျီဒ်န့ၣ် ဟဲက့ၤကၠီၤဝဲဒၣ်, ဘျီဒ်န့ၣ် က့ၤအးလီၤဝဲဒၣ်လၢသုးက့, သုးက့န့ၣ်လၢမဲၢ်ကးစးန့ၣ်မ့ၢ်, လၢမဲၢ်ကးစးတၢ်လီၢ်နီၤ, မ့ၢ်ကယသးပ့ၤနီၣ်တဲလၢ မဲၢ်ကးစးတၢ်လီၢ်န့ၣ်, ဒီးဖဲန့ၣ် အဝဲကီၢ်ရ့ၣ်ခိၣ်ဖါဆွ့မီ, နီၢ်ကီၢ်ဘၣ်ကိးလၢဖုဂဲၤကိးတကဲဘၣ်နီၤ, ကီၢ်ရ့ၣ်ခိၣ်ဖါဆွ့မီ NCA ခိၣ်ကျၢၢ် ခိၣ်သ့ၣ်ပၣ်အံၤမ့ၢ်နီၤ, အဝဲဒၣ်အီၣ်ကျိၣ်အီၣ်စ့တပယီၤဒီးနီၤ, အဝဲဟဲလံနီၤ, ဟဲဝဲဒၣ်လၢဝဲဒၣ်သုးက့န့ၣ်နီၤ, ဖဲလဲၣ် ယနၢ်ဟူဘၣ်တဲသုခးသံပယီၤတနံၤညါလၢ ပနီၣ်ကျဲခံမ့ၢ်ယၤနီၤ, ကဟဲကးဝဲယၤန့ၣ်ဒီး ယကတဲအါထီၣ်တနီၤမ့ၢ်နီၤ. အဃိန့ၣ် တဲဝဲဒၣ် ကျိနွံခိၣ်န့ၣ် အိၣ်ဖဲလဲၣ် ပျးယၤထံၣ် တဲဝဲဒၣ်, ပှၤဟဲဃ့ကွၢ်မ့ၢ်တအံၣ်လီၤ ဟဲဃ့ဒၣ်နီၤ, ထံဃီ ဒီးအဝဲဒၣ် သုးရ့ၣ် အဝဲသုးရ့ၣ်ခိၣ်မ့ၢ်နီၤ, သုးရ့ၣ် 16 သုးရ့ၣ်ခိၣ်ဒီးတဲအီၤလၢ ပဟ့ၣ်နၤတသ့ဘၣ် ဒုၣ်ဒါပယီၤကျိနီၤ, ပမ့ၢ်က့ၤဟ့ၣ်န့ၣ် ပယီၤန့ၣ် နက့ၤဟ့ၣ်ကဒါဒုၣ်ဒါပယီၤကျိ ပယီၤဟဲက့ၤခးပှၤလီၤ. တၢ်တဲအါတဂ့ၤ တဲဝဲဒၣ်, ကျိတကျါန့ၣ် ကျိဃးညီကျိလီၢ်လံၤလဲၤလဲၤလီၤတဲ, က့ၤဟ့ၣ်ဂ့ၤပယီၤ ပယီၤဃ့ဝဲဒၣ်တဲဒၣ် ဒုၣ်ဒါပယီၤဃ့ဝဲ ဘၣ်တဟ့ၣ်ဘၣ်, ဘျီမၤတဘၣ်ယံၤဘၣ်, မၤတဘၣ်လီၤဒီး နဖါဆွ့မီက့ၤကဒါလၢ ဖိကဒိန့ၣ်, ဖိကဒိသုသ့ၣ်ညါမ့ၢ်ဧါ, ဖုမူတူစ့ဖိန့ၣ်, က့ၤလၢဖုမူတူစ့ဖိန့ၣ် တၢ်မဲာ်ဒိးခံကထၢအိၣ်န့ၣ်, အဝဲက့ၤဝဲတဲ, တၢ်ခံဂၤန့ၣ် ဒီဘျၢဒီသရၣ်လီၤဒီးနီၤ, သရၣ်ဖးဒိၣ်ဧၢ ကတဲနီၤ, အဝဲဒၣ်သုးရ့ၣ် 16 ပှၤတကျါအံၤ ခးန့ၢ်ပယီၤကျိနွံခိၣ်အံၤ က့ၤအးလၢသုးက့ဒီး လဲၤဃ့တန့ၢ်တဲဝဲဒၣ်, ဃ့တန့ၢ်အဝဲ နမၤစၢၤထံၣ်တဲဝဲဒၣ်, ပှၤလၢအဝဲဒၣ် ဖိကဒိဖုမူတူဟီဒုး တၢ်ပှၤကညီ အဒိၣ်ဝဲနီၤ, လၢ NCA ခိၣ်သ့ၣ်ခိၣ်အကျါဒုးနီၤ, လၢ KNU အကျါမး အဝဲပၣ်အံၤဒၣ်နီၤ အဒိၣ်အံၤဒီး ဃ့တန့ၢ်ယါလီၤတဲဝဲဒၣ်, လၢန့ၣ်ဒီးဖါဆွ့မီတဲဝဲဒၣ်ဖုမူတူစ့ဖိန့ၣ် ဘၣ်ဃ့တုၤလၢန့ၣ်လီၤ, ကျိနွံခိၣ်ဃ့မ့ၢ်တန့ၢ်ဘၣ်ဒီး ပယီၤကဖျိးပမုၢ်ကျိၤဝဲၤကွာ်, ပယီၤတမၤသကိးတၢ်ပှၤလၢၤဘၣ်, ပယီၤတလဲၤ NCA တပှၤလၢၤဘၣ်နီၤ, အဝဲန့ၣ်ခဲက ပယီၤ ကသ့ပတၢ်ထူးတၢ်တီၤ ပတၢ်လီၢ်တၢ်ကျဲသ့ၣ်တဖၣ်ခဲလၢာ်လီၤ, တညီဘၣ် ပယီၤတနာ်အီၣ်ပှၤလၢၤဘၣ်တဲဝဲဒၣ်, အဝဲန့ၣ် ဖုမူတူဆၢထၢၣ်ဒီး ဘယ်ရမလဲ, ဘၣ်န့ၢ်ဝဲသ့, လဲၤဃ့ဘၣ်န့ၢ်ဝဲသ့, အဝဲတဲဒၣ် တဘျီဃီဒ် အဝဲဖိကဒိဖုမူတူစံၣ်လီၤလံ, လဲၤထီၣ်လၢမဲၢ်ကးစးလၢအဝဲဒၣ် သုးက့တၢ်လီၢ်န့ၣ်, ဖဲလဲၣ်ပယီၤကျိဃးသံနွံခိၣ်န့ၣ် တဲဝဲဒၣ် ဟ့ၣ်က့ၤထံၣ်, ကျိဃးသံသုကမၤမတၤလီၤတဲဝဲ, က့ၤဟ့ၣ်က့ၤပယီၤန့ၣ်တဲ, ကျိဃးသံဒီးလီၤကသၣ်ဂံၢ်ပူၤယၤ ယမ့ၢ်သးတၢ်ယၤ, ကျိန့ၣ်တဃးဘၣ်နီၤ ကျိဂ့ၤတံၢ်, ကျိဖုၣ်လွံၢ်ခိၣ် မဲာ်ကစ့လွံၢ်ဘ့ၣ်အစဲးတဖျၢၣ်, ဘျီန့ၣ် AK အဝဲဒၣ်အဖုၣ်ဖုၣ်လၢတရူးတ့ထီၣ်န့ၢ်ဝဲပယီၤအသိဝဲခဲန့ၣ်နီၤ, အကိးမံၤယါလဲၣ်သ့ၣ်ညါဘၣ် အဝဲန့ၣ် နွံခိၣ်ယကပျးသုတၢ်ဂီၤ, ဖုမူတူဒီးအဝဲဒၣ် အဝဲဖိကဒိနီၤ ဒီးအဝဲဒၣ်ဖါဆွ့မီတဲဝဲဒၣ်လၢကျိဃာ်သံန့ၣ် ယကပျးသု သုကွၢ်ဒ်တၢ်ပှဲၤနီၤ, သုကွၢ်သကိးအံၤ ပျးသုဒ် ကျိဃာ်သံဒီးကသၣ်ခံဘှါ ယကစးကွၢ်ဒ်နီၤ, သုထံၣ်အံၤ သုထံၣ်ဒီးကွၢ်အံၤ သုထံၣ်အံၤ, တဲဒၣ်ကျိဃာ်သံသုထံၣ်အံၤ, ကျိဖုလွံၢ်ခိၣ်နီၤ အ magazine လွံၢ်ဘ့ၣ်သုကွၢ်မ့ၢ်ထံၣ်, ဒီးအဝဲကျိဖးထီသၢခိၣ်န့ၣ် ပယီၤကျိလဲၤလဲၤလီၤနီၤ ဒုၣ်ဒါပယီၤကျိလီၤနီၤ, ဖါဆွ့မီတဲဝဲဒၣ်ကျိဃာ်သံန့ၣ်, ဘျီဒုန့ၣ် ဖိကဒိဖုမူတူစ့ဖိတဲဒၣ်ကျိဃာ်သံက့ၤဟ့ၣ်က့ၤပယီၤန့ၣ်တဲဝဲဒၣ်, သုးရ့ၣ် 16 သုးရ့ၣ်ခိၣ်ဝဲဒၣ် ဘုစူဝ့တမိၣ်သးဟ့ၣ်ဘၣ်နီၤ တအဲၣ်ဒိးဟ့ၣ်ဘၣ်လံတက့ၢ်လၢၤဘၣ် တမိၣ်သးဟ့ၣ်ဘၣ် ဘၣ်ဆၣ်သနာ်က့ ခီဖျိလၢအဝဲသ့ၣ် KNCA ခိၣ်နၢ်မၤသကိးတၢ်ဒီး ပယီၤဒီးတၢ်လီၢ်တၢ်ကျဲဖဲန့ၣ် ဒိၣ်စိဒိၣ်ကမီၤဝဲအဃိန့ၣ်ဒီး အဖိအလံၤသုးမုၢ်သံၣ်ဘိတၢ်ဖီလာ်မၤတဘၣ်တဘၣ် က့ၤဟ့ၣ်လီၤပယီၤတနံၤဃီလီၤတဲဝဲနီၤ လီၤသးဘၣ်ဒိဒိၣ်မးနီၤ ဒီပုၢ်ဝဲၢ်သ့ၣ်တဖၣ်နီၤ ဒီးမၤတဘၣ်ဝဲနီၤနီၤ ခါဆူညါဒုးကန့ၢ်ပယီၤကျိအါန့ၢ်ဒံးနီၤ နာ်က့ဒီး မ့ၢ်သုကက့ၤဟ့ၣ်ဒၣ်တဟ့ၣ်ဒၣ်ဒုးတဲတဘၣ်လၢၤဘၣ်နီၤ အဝဲန့ၣ် သုကွၢ်သၢ ဖါဆွ့မီတဲဒၣ်ကျိလီၢ်လံၤဧါ ပယီၤကျိလီၢ်လံၤဧါ ကွၢ်ထံၣ်ကျိလီၢ်လံၤဧါ ဒီးကသၣ်ခံဘှါဒၣ် ကျိဒီးအသီအလီၢ်လံၤဧါ အိၣ်ကကကိးခိၣ်ဒဲးဝဲဒံး ဒီးစဲးကတိၤတၢ်န့ၣ် သုထံၣ်အံၤ အဝဲန့ၣ် သုပဲာ်ထံနီၤဖးဝဲလီၤနီၤ ယတဲပှၤကညီယကယါလၢဖျၢၣ်တကဲးအံၤလီၤ အဃိန့ၣ် လီၤသးဆါဒိၣ်မး တၢ်ဂ့ၢ်တခါ ဖါဆွ့မီ ဖါဆွ့မီ နကဲပှၤကညီနမၤပယီၤတၢ်မၤယသးလၢာ် ပယီၤတဲဒၣ် ကျမစိတ်ကုန် OK နီၤ မၤတဘၣ်ဘၣ်နီၤ တၢ် ဟီၣ်ခိၣ်ချၢဒီးအါဂၤဒီးအါမံၤလီၤနီၤ ထီဘိယတဲသု ယတဲသုတဘျီတဘျီ အမဲရကၤသုးခိၣ်ကျၢၢ်အိၣ်တဂၤတဲဝဲနီၤ လၢအမဲရကၤနီၤ လၢအမဲရကၤနီၤ ဖုသုးက့ဃုတဲလီၤဝံၤလံက့ အမဲရကၤသုးခိၣ်တဂၤတဲဝဲနီၤ နသုဒုၣ်သုဒါနီၤ အဒိန့ၣ် သုခးဘူး သုဒုးဘူးနီၤ အအံၤခဲန့ၣ် ပ KNU သုးန့ၣ်နီၤ အဝဲခးမ့ၢ်အီၤလဲၣ်သုးဘူး ခးမ့ၢ်အီၤလဲၣ်ဘူး သုဒုးဘူးသုခးဘူး လၢသုခီၣ်ထံးန့ၣ်နီၤ ပတၢ်မဲာ်ချံအိၣ်န့ၣ် ပှၤမၤသကိးတၢ်ဒီးဒုၣ်ဒါသ့ၣ်တဖၣ်န့ၣ်နီၤ သုထုးထီၣ်က့ၤအလီၢ်လၤမ့ၢ်တဘူၣ်ဘၣ် သုဖျိးဝဲမ့ၢ်တဘူၣ်ဘၣ်န့ၣ် လ့ၤတက့ၤသုဒုး သုဒုၣ်သုဒါတနၢၤဘၣ် တိၢ်နီၣ်ဃာ် တၢ်ကတိၤဝဲန့ၣ်တဲဝဲနီၤ အဝဲန့ၣ်ရှဲလီၤ တၢ်ကတိၤ အဝဲန့ၣ်ကီၢ်အမဲရကၤတဲဝဲနီၤ သနာ်က့န့ၣ် ဟဲကဒါလၢပပှၤကညီဖိကျါန့ၣ်တၢ်န့ၣ်လီၤနီၤ အအံၤန့ၣ် မ့ၢ်အီၤလဲၣ်သုခးဘူး ပယီၤမ့ၢ်အီၤလဲၣ်သုးဟဲထီၣ်လၢ ကါလၢခိၣ်လၢဆံလၢကယၤဟဲတကဘီယူၤသုခးဘူးသုဒုးဘူး လၢသုကျါအံၤ လၢပကျါအံၤနီၤ အိၣ်ဒီးဒုၣ်ဒါတၢ်မဲာ်ချံ ပှၤမၤသကိးဒုၣ်ဒါပယီၤနီၤ အဝဲန့ၣ် သုဖျိးဝဲလီၢ်လၤတဘူၣ်ဘၣ် သုဒုးအိၣ်ဘှံးအိၣ်သါတမုာ်ဘၣ် တန့ၢ်ဘၣ်တသ့ဘၣ်န့ၣ် လ့ၤတက့ၤသုဒုးပယီၤန့ၣ် ကန့ၢ်အဂီၢ်န့ၣ် တၢ်ဖးကီညါ န့ၢ်တကန့ၢ်မး နကဖးကီညါမး အဲၣ်ဒိးတဲနီၤ ဘၣ်မနုၤဃိလဲၣ် ပှၤတဂၤလၢ ဝံသးစူၤကိးလီၤသးဖိန့ၣ် ဘၣ်မနုၤဃိလဲၣ် ပှၤတဂၤ မ့ၢ်ဂ့ၤခံဂၤ မ့ၢ်ဂ့ၤသၢဂၤမ့ၢ်ဂ့ၤနီၤ အအိၣ်လၢပကျါအဒိ နမၤတၢ်တမံၤမံၤ အဝဲ တၢ်လၢနကမၤနကူၣ်ထီၣ်ဖးလီၤမ့ၢ်ဧါနီၤ အဝဲသ့ၣ်ညါလၢဘျီကၠီ တၢ်အိၣ်လၢနကျါဒီး ဘျီဝဲဒုးသ့ၣ်ညါက့ၤဒုၣ်ဒါ အဒုးသ့ၣ်ညါဒုၣ်ဒါ ဒၣ်ဝဲမုာ်လီၤသးဒုၣ်ဒါဒီး ပှၤဟ့ၣ်တကျိၣ်တစ့တၢ် လၢတၢ်ခူသူၣ်ပူၤန့ၣ် နကမၤမနုၤလဲၣ်န့ၣ် နခံပူၤဖျါခဲလၢာ်လီၤ နပာ်ဘၢတဘၢဘၣ် အဝဲန့ၣ်အီၤဒ်န့ၣ်အဃိန့ၣ် နရဲၣ်နကျဲၤနကမၤမနုၤမနုၤန့ၣ် အဝဲဆၢတၢ်ကစီၣ်လၢ အသငယ်ချင်းပယီၤအိၣ်ဒီးမ့ၢ်ဧါ အလဲၤသးဒ်န့ၣ်မး အဃိန့ၣ် လၢပဝဲကီၢ်သူလ့ၤသ့ၣ်တဖၣ် သုးမုၢ်ဒိၣ်မ့ၢ်ဂ့ၤ ဆၢထၢၣ်တၢ်မ့ၢ်တၢ်တီခိၣ်နၢ်မ့ၢ်ဂ့ၤ သုးဖိမ့ၢ်ဂ့ၤ တၢ်ရဲၣ်တၢ်ကျဲၤလၢနကမၤန့ၣ် ဒုၣ်ဒါသ့ၣ်ညါထွဲကိးနံၤကိးနၤဒဲး ကိးဆၢကတီၢ်ဒဲးနီၤ အဝဲန့ၣ် နဟူးနဂဲၤအီၤဒ်ကီမး အဲၣ်ဒိးတဲနီၤ အဃိန့ၣ် ယတတဲအါလၢၤဘၣ် အိၣ်လၢသုတစုပူၤလီၤ သုကွၢ်လၢသုတဲဘၣ်န့ၣ် သုကျဲၤဘၣ်န့ၣ် ယမ့ၢ်တဲတဂ့ၤဘၣ် တဲထဲန့ၣ်ဘၣ် ဘၣ်လီၤနီၤ OK OK တၢ်ဖးနၤယၤနီၤ ဖါဆွ့မီန့ၣ်ဟဲဃ့ဝဲဒၣ်လံ ဖါဆွ့မီဟဲဃ့န့ၣ် ပှၤတဟ့ၣ်ဒံးဘၣ် ဖါဆွ့မီက့ၤတၢၢ်ဝဲဒၣ်လၢ ဖိကဒိဒီး ဖုမူတူအိၣ်န့ၣ် တၢ်ခိၣ်သၣ်ကဒိဒီး ပကိးလၢဖိကဒိလီၤမ့ၢ်ဧါနီၤ ကနၣ်မုာ်တမုာ်သ့ၣ်ညါ တၢ်ဆူၣ်တအိၣ်နီတဘိဒီး ပတဲလၢကဒိန့ၣ်မ့ၢ်ဧါ မ့ၢ်လံၤပတဲလၢလံၤညါ သုထံၣ်ယၤယဲလဲၣ် သုကတဲယၤတဘၣ်နီတမံၤ အဃိန့ၣ် ဖိကဒိတဲလီၤဝဲဒၣ် ဘဲယၣ်မလဲၣ် ဘၣ်ဟ့ၣ်ဝဲသု တဟ့ၣ်ဘၣ်သ့ဝဲလဲၣ်နီၤ တဟ့ၣ်ဝဲလီၤဒီး ပယီၤသ့ ပမုၢ်ကျိၤဝဲၤကွာ် ပစံးပှၤယ့ ပတၢ်လီၢ်တၢ်ကျဲ ခါဆူညါဖီၣ်သးဆူ ပယီၤနာ်အီၣ်ဝဲလၢဝဲလဲၣ်နီၤ ဖိကဒိစံၣ်လီၤဒၣ်လၢမဲၢ်ကၤစးလၢသုးက့တၢ်လီၢ်န့ၣ် ဟ့ၣ်က့ၤသု ကျိဃးညီၣ်သုကမၤမတၤလီၤတဲဝဲ သုခးပယီၤသံလံဒီး ပယီၤကျိသုကမၤမတၤလီၤလဲၣ်, တၢ်လၢအကျိဖု pistol ကျါခဲအံၤ အပှ့ၤဒိၣ်မး, တခိၣ် 45,000 ယါယ့နီၤ နကပှ့ၤကလီကလးန့ၣ်နီၤ လၢအအိၣ်ဒီးအလံာ်လဲၢ်မူနီၢ်န့ၣ်, လၢအသီသီန့ၣ် တခိၣ် 45,000 ထီၣ်ဘးလၢ 7,000 နီၤ တမ့ၢ်ပှ့ၤဘၣ်ဝဲက့ယိၤန့ၣ်နီၤ, အဃိန့ၣ် တဲဝဲဒၣ်လၢကျိကျၣ်ကျိမတၤ တၢ်အဝဲမ့ၢ်အဲၣ်ဒိးလၢပှၤက့ၤဟ့ၣ်လီၤတဲဝဲဒ်န့ၣ် နမ့ၢ်နီၤ နီၢ်ကီၢ်သ့ၣ်ညါဝဲအကျိန့ၣ် တမ့ၢ်ကျိလီၢ်လံၤဘၣ် ကျိလၢပှၤသူသ့န့ၣ်နီၤ, ပနၢ်ပၢၢ်မးနီၤ, အဝဲသးပှၢ်န့ၣ် အခိၣ်နူာ်တဲတၢ်ကတိၤဟးထီၣ်နာ်က့ ပအီၣ်ဘၣ်လီၤမးနီၤ, တဟါညါယတဲတၢ်ကစီၣ်လီၤဂာ်ဒ်သိးလၢယတဲသကိးတၢ်တသုမးနီၤ, ဘၣ်မနုၤဃိလဲၣ် အဝဲဒၣ် နီၢ်ကီၢ်ယတဲလိၤလိၤ တူၢ်ဘၣ်တမုာ်ဘၣ်, ဆိကမိၣ်တဘၣ်ယိာ်ဘၣ်, ဆိကမိၣ်တဘၣ်ဘၣ်, ပှၤစးဒံစးဂၤ ဆၢထၢၣ်လၢ ပဒီတကလုာ်ကျါ လၢလဲၤတၢ်မၤသကိးတၢ်ဒုၣ်တၢ်ပယီၤနီၤ, ပပှၤကလုာ်လၢ သုးမုၢ်သံၣ်ဘိမ့ၢ်ဂ့ၤ လၢကအဲၣ်ဒိးဆၢထၢၣ်တၢ်မ့ၢ်တၢ်တီ, ကခးဘၣ်သးပယီၤ ကဒုးဘၣ်သးပယီၤ ဒုးဘၣ်တအဲၣ် ဒုးဘၣ်တဟ့ၣ်ခွဲး မၤဘၣ်နီတကၠိဘၣ်. နာ်က့အီၤဒ်တပာ်ဖျါန့ၢ်သုတၢ်ဂီၤဘၣ်, ယကဒုးနၢ်သုလၢတၢ်ကလုၢ်တခါမးနီၤ. တၢ်နုၤယက့ၤကိးနၤ, အဝဲတၢ်ကလုၢ်တခါမးနီၤ, သုကနၣ်သကိးသုနီၤ. အဝဲကဲဝဲဒၣ် ဒ် ပှၤသုးဖိဒီးတၢ်လဲၤခီဖျိဒီး တူၢ်ဘၣ်ဝဲဒီး တဲထီၣ်တၢ်, အကလုၢ်ကသီၣ်ဒီးသုကနၢ်ဟူ ယကဒုးကနၣ်သုနီၤ. အဃိန့ၣ် သုမ့ၢ်ထံၣ်လၢတၢ်ဂီၤအကစၢ်ဂီၤဖျါန့ၣ် နသးလီၤဘှံးပိာ်အခံယဲနီၤ, ကနၣ်လံ, ကဒုးကနၣ်သု. Sorry, ဖိလီၤတီၢ်, ဖိလီၤတီၢ်ဝံသးစူၤလီၤဒီး ဝဲယကမၤဘၣ်လၢသီတဝီ ယဖိလၢယလဲၤဆီၣ်လီၤလၢလီၤတီၢ်န့ၣ်ကဲး. OK နီၤ, ယလဲၤ, တခီယဆီလီၤဖိတဂၤ, ကနၣ်ဘၣ်, လဲၤခးပယီၤ, ပယီၤဟဲကါ, ပှဲၤခိၣ်လဲၤဟဲကါနွံခိၣ်, ဘၣ်ဟဲပၠးကပၢၤလီၤမနၤလီၤ, ပှၤဟဲဒီဒူၣ်နၤ, ပှၤဟဲလၢတၢ်လီၢ်ခံန့ၣ်အိၣ်ဒံးတနီၤ, အဘျုးအဖှိၣ်မးသိး တၢ်ခွဲးတၢ်ယာ်မးန့ၢ်ဘၣ်, ကခးလဲလဲတဲဂ့ၤကိာ်ပူၤ, ယဲတၢ်ယဲယလီၤကီနီၢ်ကဲဘၣ် ကဲသုးခးပယီၤတဘူၣ်, တခီ, အမိၣ်သးခးတၢ်ဒီး, ဟံၣ်ဒိၣ်ခးဝဲညီ, ကွၢ်လၢကပၢၤထံလီၤအံၤနီၤ, ပယီၤတဂၤမးတခးဘၣ်ဘၣ်, အိၣ်ခိးဒီနံၤ, အိၣ်ခိးလၢကျဲကပၤန့ၣ်, အိၣ်ခိးဝံၤလီၤဒီး, ဟးက့ၤတုၤဒီး, အတဲနၤလၢ မၤတဂ့ၤ, တၢ်ခွဲးတၢ်ယာ်လၢပဂီၢ်တအိၣ်ဘၣ်န့ၣ်ဧါ, တၢ်အံၤ, ယဲဒၣ်ဒ်, တသးဟးဂီၤမး, တမိၣ်သးခးလ့, လ့တဒူၣ်န့ၣ် ဘၣ်သးခးအံၤလီၤ ဘၣ်သးခးဖဲယၤတဂၤတမ့ၢ်ဘၣ်, အခိၣ်နၢ်ဒီး, ခးမ့ၢ်တဘူၣ်ဒီး, ဟ့ၣ်လီၤမး, အဖိအလံၤတၢ်ခွဲးတၢ်ယာ်မး, ပကခး, ပခးလီၤန့ၣ်, အခိၣ်နၢ်န့ၣ် ခိၣ်နူာ်ကဘၣ်အိၣ်, ကဘၣ်တဲဝဲ, အိၣ်ယဖိယလံၤဒီးဝဲ, သူၣ်ဘီၣ်ညၣ်ဘီၣ်, စုချ့ခီၣ်ချ့တလၢပှၤသၢ, ဝံၤလီၤယၤ, ခိၣ်နူာ်လီၤတဒီၣ်တၢ်ဘျုးလီၤ. အဝဲန့ၣ်သုးဖိတဂၤတၢ်တူၢ်ဘၣ်နီၤ, အဝဲန့ၣ်ကစၢ်ဟးပၠးဒိပၠးဝဲနီၤ, တၢ်ဂီၤမူယတပၠးဖျါသုအမဲာ်သၣ်ဘၣ်. အနီၢ်ကီၢ်န့ၣ်, ခိၣ်နၢ်မ့ၢ်အဲၣ်ပှၤကလုာ်နီၤ, နီၢ်ကီၢ်န့ၣ်, မ့ၢ်မၤသကိးတၢ်ဒုၣ်ဒါဘၣ်ဆၣ်သနာ်က့ အဖိလံၤန့ၣ် လၢတၢ်ခူသူၣ်ကဘၣ်ဆီၣ်ထွဲမးနီၤ, နီၢ်ကီၢ်န့ၣ်, ပှၤမ့ၢ်ဒုး, ပှၤမ့ၢ်ခးပယီၤန့ၣ် အဝဲကဘၣ်ဟ့ၣ်ကူၣ်ဟ့ၣ်ဖးက့ၤဝဲမးနီၤ, အဂၤအါတလၢသးတြီတန့ၢ်ဘၣ်အိၣ်တနီၤနီၤဒီး, စုတလၢခီၣ်တလၢ, ခီပညီအဲၣ်ဒိးတဲပူၤသ့မးနီၤ, အဝဲဒၣ်အဲၣ်ဒိးတဲဒ်န့ၣ်မးနီၤ, ပှၤသုးဖိဒၣ်အဲၣ်ဒိးတဲဒ်န့ၣ်, အဃိန့ၣ် တူၢ်ဘၣ်ဝဲဒၣ်က့ၤနီၤ, ကဘၣ်လဲၤတၢ်ကိၢ်တၢ်ဂီၤ, ဒီးကျိတဝၢ်သမူသကိးတပူၤညါက့ၤ, လဲၤပယီၤဟဲလီၤကါဃုခိၣ်နွံခိၣ်နကွၢ်, ခးဝဲဒၣ်အဲၣ်, လီၤဘှံးမးနီၤ, မၤပ့ၢ်ဘၣ်, အဝဲန့ၣ်, တၢ်နီၢ်ကီၢ်လီၤမးနီၤ, သုသ့ၣ်ညါလီၤ, သုက့ဖဲလဲၣ်တဘ့ၣ် တတဲသုလၢၤဘၣ်နီၤ, အခဲအံၤ, သုးက့န့ၣ်, အိၣ်ပှဲၤဘ့ၣ်လီၤ, လၢဘၣ်ခးပယီၤဝဲဒၣ်အဲၣ်ဝဲန့ၣ် သုသ့ၣ်ညါလီၤဒီး မၤတဘၣ်ဘၣ် ဒီပုၢ်ဝဲၢ်နီၤ, န့ၢ်ခိၣ်န့ၢ်ပခိၣ်ပန့ၢ်ပနၢ်ကျါလၢ အဲၣ်ဒုၣ်ဒါဒိၣ်တလၢလီၤ, တဲတဘၣ်န့ၣ် နီၢ်ကီၢ်န့ၣ် ပခိၣ်နၢ်ကိးတမုာ်လဲၣ် တၢ်ကသးကိးယဲနီၤ, မ့ၢ်တဲန့ၣ်သးလီၤဘှံး, နာ်က့အီၤဒုဒီး သးဟးဂီၤဒံး, သ့ၣ်နီၣ်လၢဖုဘီတၢ်ကတိၤန့ၣ်နီၤ, ဖုဘီကၠီဟဲတဲဝဲဒၣ်သးဟးဂီၤဒံး, NCA တၢ်လဲၤကျဲ NCA တၢ်မၤအိၣ်န့ၣ်မၤဒၣ်ဝဲ, ဝဲဒၣ်လၢတၢ်ဖံးတၢ်မၤအိၣ်ပကမၤလီၤ, မုၢ်တနံၤန့ၣ် ပှၤလၢလဲၤ NCA တကျါန့ၣ် ခိၣ်သၣ်ဃံဒီးကစၢ်န့ၣ် ကထံၣ်လိာ်သးတလၢတလံဖဲန့ၣ်လီၤနီၤ, အသ့ၣ်ညါလီၤအသးလီၤမးနီၤ, ခဲခဲဒုဒီးအဝဲ ပကတဲလၢအမဲာ်ခံးဒံးနီၤ, တထံၣ်လၢအပှၤကလုာ်တၢ်အဲၣ်တၢ်ကွံဘၣ်နီၤ, တၢ်မိၣ်န့ၢ်သးလီဘၣ်မးနီၤ, တဲဝဲထဲလၢထးခိၣ်လီၤနီၤ, ဝဲထံၣ်ထဲက့လဲလဲန့ၣ်နီၤ, ထံၣ်ထဲက့မဲာ် ထူလွဲမဲာ် ဟံၣ်တၢးဃီတၢးကူကါလဲလဲအဃိန့ၣ်နီၤ, တထံၣ်အပှၤကလုာ်တၢ်တူၢ်ဘၣ် အပှၤကလုာ်တၢ်ကိၢ်တၢ်ဂီၤတၢ်နးတၢ်ဖှီၣ်တထံၣ်ဝဲလၢၤဘၣ်နီၤ, အပှၤကလုာ်တၢ်မိၣ်န့ၢ်သးလီတသ့ၣ်နီၣ်လၢၤဘၣ်နီၤ, ကီၢ်ခိၣ်ဘၣ်အူကၠံ တၢ်ကတိၤနာ်က့န့ၣ် အဝဲ တူၢ်လိာ်ဝဲတသ့လၢၤဘၣ်နီၤ, တသ့ၣ်နီၣ်လၢၤဘၣ်နီၤ, အဝဲန့ၣ်အဲၣ်ဒိးမၤဟးဂီၤဝဲ ကီၢ်ခိၣ်ဘၣ်အူကၠံတၢ်ကတိၤလွံၢ်ထံၣ်ခဲလၢာ်လီၤမးနီၤ, အဝဲန့ၣ်သုသ့ၣ်ညါလီၤ, ပတဲထီန့ၣ်ထီခီလီၤလီၤနီၤ, OK နီၤ, အီစူလါစဲးထၢဖှိၣ်သ့ၣ်တဖၣ်နီၤ, အဝဲဒၣ်မူခိၣ်နီၤ ယပျးတၢ်ပၢၢ်နီၤ, video နီၤ ကဲဝဲဒၣ်လၢ သ့ၣ်နၤလၢခါနီၤ ကဲဝဲဒၣ်လၢ ထလၢဝဲလါ မုၢ် တလါညါလီၤနီၤ, ထလၢအံၤနီၤ, ထလၢလၢနွံဒီးလီၤနီၤ, လၢနွံနွံနွံဒီးလီၤနီၤ, အဝဲဟဲတုၤယၢ်ဘၣ်လၢ သုးရ့ၣ် 46 လံာ်ခးဝဲဒၣ်ပယီၤ ဂဲၤထီၣ်ဝဲဒၣ်လၢ ပနီၣ်ကျဲခံသဝီနၤအံၤနီၤ, ဖဲနီၤနံၤဝဲဒၣ်ပယီၤသ့ၣ်နၤနွံခိ ပယီၤသ့ၣ်အဂၤ 10 ဘျဲၣ်ဖဲနီၤ, နံၤနွံခိနီၤ သ့ၣ်နၤဖုလံၤခိ အထီၣ်နီၤသၢခိ ဒီးစဲလၢဖျၢၣ်နီၤ, ဖဲနီၤ ထဲးအါဝဲဒၣ်လၢသုးက့ယၤနီၤ လၢအဝဲ အဝဲဆလီၤလၢအဒူနီၤယၤနီၤ, ဝဲဖဲနီၤ အကဲဝဲဒၣ်လၢ ယမပျးဖဲတၢ်ဘီ အကဲဝဲဒၣ်လၢဝဲဒၣ် ဖါစွံမီနီၤ, ဖါစွံမီလၢကီၢ်ရ့ၣ်ခိၣ်တၢ်မၤဟးဆီၣ်အဒူတဂၤစံန့ၣ် လီၤဝဲဒၣ် အဒူပသံလဲၣ်နသ့ၣ်ညါန့ၣ်, ဖဲနီၤ ကီၢ်ရ့ၣ်ခိၣ်အဒူဂၤနီၤ လံာ်အီကဲဝဲဒၣ်သ့ၣ်နၤနွံခိ ထဲးဒီးခ့ဖးပယီၤနီၤ လီၤဝဲဒၣ်, နသံဒီးခ့ဖးပယီၤဝဲဒုးနီၤ လၢယီၢ်ဘၣ်လီၤဝဲဒၣ်, လၢအသုးဂီၤနီၤမး လၢယီၢ်ဘၣ် အဝဲမၤစိၤ အဝဲမၤ NC ဒၣ်ဖိသၣ်ကၠိပယီၤနီၤ, အမွဲလၢသီခိလၢ သုးရ့ၣ် 46 လီၤ ဟဲခးသံပယီၤဝဲ ပယီၤဂဲၤထီၣ်လၢဆလီၤဟဲနံၤ ပယီၤသ့ၣ်နၤဟဲဘၣ်ကသ့လီၤယၤနီၤ, ဖဲနီၤ အဝဲဖါစွံမီနီၤ မၤဟဲဘၣ်လံဖဲနီၤ, ဖျါလီၤဒီးခံဝဲ, အဝဲထဲးလီၤလၢဖိကဒိ လၢဖိမတူစ့ဖိနီၤ, ဝဲဆလီၤဖးဒူလီၤဝဲဒၣ်, မၤဘူးမၤဆၢယနီၤကဲနီၤ နီၤလဲၣ်ဖျါလီၤ, ဖိမတူအီၣ်က နဖျဲးလၢကၠိနီၤ ဖျါသီဖိလၢကၠိနီၤ နဖျဲးမဲ ဖျါသီဖိလၢကၠိနီၤလဲၣ် လံာ်ခးပယီၤ, ပယီၤသ့ၣ်လၢပၢၤမူ နံၤပယီၤသ့ၣ်နၤနွံခိလီၤ, ယလံာ်အီကဲနံၤလံ ပယီၤအီကဲဝဲဒၣ် ပယီၤမ့ၢ်ထဲးဒီးခံဝဲလီၤ, ဟဲလံာ်အီကဲအံၤလံနံၤဝဲဒီး ပယီၤမၤဖျိဝဲဟဲလီၤ ပယီၤမၤသ့ဟဲ ပ့ၢ်ဆီၣ်သဲးဟဲဂ့ၤဟဲခီၣ်ဟဲကူဟဲကၤလီၤကျံလီၤ, ဟဲစံးပှၤယ့ company ယပယီၤမၤဖျိဆဲးလီၤကျံလီၤဝဲ, ဖုကဒိဆဲးအဝဲကဲဖျၢၣ်အဒူထီဆဲး NC အခိၣ်နၤ, ဘဲယၣ်မးလဲၣ် နံၤဝဲဧၢ မ့ၢ်လံာ်အီကဲယၤ ဘၣ်လံာ်လီၤလီၤ ဘၣ်လံာ်အီကဲထူလၢနံၤလီၤ မဲာ်ကၢ်နီၤလီၤ, ဖိကဒိဂ့ၤအါလၢ ဖိမတူစ့ဖိဂ့ၤအါ, ဂ့ၤဒီးလၢမဲၢ်ကစၢ်ယၤနီၤ လၢဝဲဒၣ် အဝဲသုးက့နီၤ, ခဲလဲၣ်လီၤဝဲဒၣ် သ့ၣ်နၤနွံခိနီၤ ထဲးဒီးခ့ဖးပယီၤနီၤလီၤ, နသုခးသံဖျၢၣ်ဝီ သ့ၣ်နၤပျီဖးဃုခိၣ်နွံခိၣ်တစဲးလၢဖျၢၣ် သုမၤနီၤလဲၣ် ထဲးဒီးခ့ဝဲလီၤ, သုမၤနီၤလီၤ သ့ၣ်နၤလီၤလံၤပံၤပံၤလီၤ နသုးသံနီၤလဲၣ်လီၤပျါ, ဖျၢၣ်မၤလၢဘၣ် ဖျၢၣ်ဘၣ်သးသုး ဆဲးအဝဲကဲအဒူစံ NC ဒူဖဲနီၤ, ခိၣ်နၢ်လၢဆဖီလာ်လၢကၠိနီၤ ဆဲး မ့ၢ်ဝးဘၣ်သး မ့ၢ်ဝးလၢဘၢဆဲးဘၣ်ဘၣ်ဒိန့ၣ်, ထဲးဒီးခ့ဖုမတူ ထဲးဒီးခ့ ဖုဖုကဲန့ၣ်ဝဲ, တလံဒီးခ့ပယီၤလီၤကျံ ပယီၤထဲးနံၤကဒါနီၤ, အခိၣ်ကၠိနီၤ, သိသးဝဲထီၣ်ပှဲၤသံလၢဖးနီၤ, ဟဲနံၤဘၣ်ဝဲဒၣ် NC ခိၣ်နၢ်တကၠိ လၢဟဲကျးယိၤပှၤ ဘၣ်ထဲးဃိးမးနီၤ လၢဟဲကျးယိၤန့ၣ် ခိၣ်နၢ်အံၤအိၣ်လၢမၤစိၤဒီးပယီၤ သးလီၤပယီၤဖဲနီၤ, ဟဲမၤဒီးထံၣ်ခီနီၤ ဆကါဆကဲး, ဖးအါယါနီၤ လီၤယီၢ်တယီၢ်စံး မကါလၢကဲးနီၤ, မ့ၢ်မ့ၢ်ယလီၤမူခိၣ်နီၤဒၣ်လၢအဝဲဒၣ် အမဲရကၤ, အဝဲသီခိၣ်လၢလီၤဝဲဒၣ်, ဟဲဝဲဒၣ်ဟဲကဲအမဲရကၤသီနီၤ အမဲရကၤသီ, အမဲရကၤသီ, ဟဲဒိးလိာ်သးဒီးယီၤသူၣ်နီၤ ဟဲသးမဲယီၤသူၣ်နီၤ အဒူဒူပံၣ်ပံၣ်ဟဲဆွဲဟဲခးသံလီၤကျံလီၤ, လါနီၢ်သံနီၤ ဟဲသးမဲ, နီၢ်မဲ လၢဟဲကျးနီၤ ဟဲအံသံယါလၢ ဖျၢၣ်လၢမၤစိၤယပယီၤ အဝဲယီၤသူၣ်အိၣ်, အဝဲဒၣ် ဖိလိာ်သးစုဒီးယီၤသူၣ်အိၣ် ကဲဆံးမုၢ်ချံလၢကျးနီၤ ဖျၢၣ်လၢကၠိနီၤ ဟဲအံလၢဒီးအိၣ်ပှၤ ဟဲအံလၢဖျိအယၤဒူဝဲနီၤ, ဟဲမၤဒီးယီၤသူၣ် လၢဟဲလၢသးမဲဝဲလၢကၠိနီၤသံ လၢယီၢ်ဘၣ်, ဘၣ်နီၢ်လဲၣ် ဟဲမၤမၤဆၢနီၢ်လဲၣ် လၢမ့ၢ်လၢမ့ၢ်လၢမ့ၢ်နီၤ, ဟဲကၢဒီးနီၢ်လဲၣ်နီၤ ဟဲလီၤကသူလိာ်သးလီၤ အသူအိၣ်လၢဟဲကျး အသူဒီးသံယါဝဲဒၣ်ယီၤသူၣ် ယီၤသူၣ်သံယါလီၤ, အခိၣ်ကၠိနီၤ ဟဲမၤဝးနီၤ ကဲဆကါဆကဲးနီၤ, ဘ့ၣ်နီၣ်စးလီၤပျဲန့ၣ်, လၢနသုကျးနီၤ ဘ့ၣ်နီၣ်လီၤ လီၤဝဲဒၣ်ဟဲယူၤဘၣ်မုၢ်လၢနံၤယိၤနီၤ သီဖိလၢဆံၣ်ထၢၣ်ဆၢတီဆၢလိၤနီၤ လၢပၢၤ, လၢနသုခီၣ်ထံးနီၤ, ခိၣ်ကၠိအိၣ်ဝဲဒၣ်ဒီးဆံးမုၢ်ချံလၢကၠိနီၤနီၤ, ဖျၢၣ်ဖိလိာ်သးစုဒီးယီၤသူၣ်နီၤ မ့ၢ်အီၤလဲၣ်အိၣ်ခိၣ်ကၠိနီၤ, နသုဂီၤနီၤကါယါနီၤ လီၤ, မ့ၢ်နီၤ, မ့ၢ်တဲဖျၢၣ်လၢကၠိသုဘၣ်ဒီးအိၣ်ပှၤဝဲ, ဖျိဝဲယၤဒူ, ကဲတဝီဖိစးသဲးဘ့ၣ်နီၣ်ဂ့ၤလီၤ, ဘၣ်လိၣ်မၤစိၤဆၢလၢဝဲဒၣ် ဖျၢၣ်ဖိစီၤဖိလၢ ဖျၢၣ်ဘျီဝဲလၢ နိုင်ငံရေး ကျးလၢၤဘၣ်ဆိယၤနီၤ အဂံၢ်ထီၣ်တအိၣ်ပှဲၤဘ့ၣ်နီၣ်လီၤ, နသုအ့ၣ်လိာ်ဒီးအိၣ်ပှၤ သုအီက့ၤဝဲဒၣ်လၢသုကျါ ဖိဒဲးကလုၢ်သုဘ့ၣ်နီၤ ယီၢ်ဘၣ် လီၤဝဲဒၣ်ဘ့ၣ်နီၢ်စံနီၤ အဝဲနီၤ ဖုဖုသုးက့ဃုလီၤစံန့ၣ် ခူကၠိနီၤ ဟဲကဲထံၣ်နီၤဖးလၢဂ့ၤထီၣ်ထီဘိသ့နီၤ မ့ၢ်တနီၤ ဟဲလီၤယီၢ်သးလီၤပှၤက့ၤန့ၣ် သးဖိလၢဆဖီလာ်ကဒီးနီၤသ့ ထုးလီၤမီလၢပၢၤကမဲာ်နီၤ မ့ၢ်ခးဘၣ်သးပယီၤ ပယီၤကဲထီၣ်လံၤ ခိၣ်နၢ်လီၤခးဘၣ်ဆိမၤဘၣ်နီၤ မ့ၢ်ဘၣ်လံၤထုးမံဘၣ်ထၢၣ်နၤလီၤဘၣ် လီၤပှၤအံၤ အဝဲနီၤ အသုလိာ်ကွံာ် နိုင်ငံရေးခါထဲလၢဘၣ်ဟဲနၤ သးဖိကဒီးနီၤသးဂၢ်ဂိၢ်စံ စိတ်ဓာတ်ကျစံန့ၣ် ဟဲမၤဘၣ်ယၤနီၤ အဝဲဒၣ် ဟဲဆူနၤကဒါလၢဝဲဖုဘီကၠီဟဲဆၢချံလၢတၢ်မၤငါသးခိၣ်လီၤဝဲဒၣ်နီၤ ဟဲဝဲဟဲဆလံၤအိၣ်န့ၣ်ဟဲမလံၤလီၤ ဟဲဆံၣ်ထၢလၢစတီဆလိခးပယီၤခးလီၤ ဟဲဒီးဒီးလီၤ ဖျၢၣ်လၢခိၣ်နၢ်လၢအဝဲ NCA လၢကၠိနီၤလံၤဒၣ် မုၢ်လၢနံၤန့ၣ် အဝဲဖၢသးအကစၢ်ဒၣ်ဝဲလီၤ ခါကနီၤဒၣ်ဝဲဒၣ်လၢပ့ဆီလီၤယၤနီၤ လၢဒၣ်ဝဲ အဖျၢၣ်ဖိစီၤဖိဝဲဆလိၣ်ဘၣ်ဆမီဆဆူဝဲနီၤ အသုနီၢ်ကစၢ်အဂ့ၤဖုဃီဖိလီၤ အသုကစၢ်ဒၣ်ဝဲ သးစၢ်လီၤန့ၣ်သ့ၣ်အံၤနံၤ ပ့ဆီလၢပယီၤအိၣ် မံမီၢ်အီၣ်ဝံၤဝံၤနီၤ အဝဲ အဖျၢၣ်စၢဖှိၣ်အံၤ ဘၣ်တတီတနးသ့ၣ် ယူၤဝဲမီၢ်လီၤဒၣ် လံာ်သးဘ့ၣ်နီၤ အသုနီၢ်ကစၢ်အဂ့ၤဖုဃီဖိအံၤမီၢ်နီၤကဲလီၤယၤနီၤ ခိၣ်ကၠိနီၤ သုဆဆိကမိၣ်ဘ့ၣ်နီၤ လၢဖျၢၣ်ဖိစီၤဖိကျါနီၤ အဝဲဒၣ်ဖျၢၣ်လၢဆံၣ်ထၢဆတီဆလိလၢကၠိနီၤ မ့ၢ်ဆကါဆကဲဒူလၢကဲးဘ့ၣ်နီၤလီၤနီၤ သုနီၤ ဘၣ်ကတီၤဘၣ် ဆီထွဲ ဖျၢၣ်လၢတီၢ်ဖိလၢဆံၣ်ထၢဆတီဆလိလၢကၠိနီၤ ဆဘၣ်ဆီထွဲ ဖျၢၣ်လၢလံာ် NCA ခိၣ်နၢ်ကၠိလံာ်ဒၣ်ဝဲ မုၢ်လၢနံၤနီၤ ဖၢသးကစၢ်ဒၣ်ဝဲလီၤ ဖုဘီလီၤဝဲဒၣ်ဒၣ် ထီလီၤ လီၤခဲထီနၤသံယါဝဲလီၤ မုၢ်လၢနံၤနီၤ ဘၣ်ကဲထဲ ဒူထီၣ်ပယီၤလၢဒူထီၣ်နီၤ ဟဲက့ၤတီၢ်လီၤအခီၣ်နီၤ ချံးလီၤခီၣ်လဲၤဒူလၢ ဖုဘီမဲာ်ညါ လၢသုးခိၣ်နဒါမဲာ်ညါ ခိးကွၢ်ဝါတကျါန့ၣ် ပှၤလၢမၤ NCA ကျါမုၢ်တနံၤ ကဘၣ်ဟဲက့ၤချံးလီၤအခီၣ်လဲၤဒူခဲလၢာ်လီၤ လၢသုးခိၣ်နဒါမဲာ်ညါ လၢဖုဘီမဲာ်ညါလီၤ ခိးကွၢ်ဟဲမ့ၢ်တနာ်ဝဲန့ၣ် ခဲဒုး နသုထံၣ်လၢက့မဲာ်ဒီး နသုတထံၣ်သုပှၤကလုာ် သုခိၣ်သုနၢ်လၢ တၢ်ဖီလာ်သ့ၣ်တဖၣ်တၢ်မိၣ်န့ၢ်သးလီဘၣ်နီၤ အဝဲန့ၣ်တဲထဲန့ၣ်လီၤ. OK နၤလဲၣ်ဒီပုၢ်ဝဲၢ်နီၤ တဲဒၣ်လဲာ်ဖးယံာ်လံအဃိန့ၣ် မ်ယွၤဆိၣ်ဂ့ၤသုနီၤ အီၣ်ဆူၣ်လီၤစဲးနီၤ ယလီၤပျါသုဘ့ၣ်နီၤ သုသ့ၣ်ညါလီၤနီၤ သ့ၣ်နၤ မူခိၣ်နီၤ မ့ၢ်ပျါတၢ်သုနီၤဝီဒီးနီၤ အဝဲလီၤဝဲဒၣ်သ့ၣ်နၤလီၢ်လံၤ လီၤဝဲဒၣ်နီၤ ပယီၤသ့ၣ်နၤဖျၢၣ်နံၤနီၤ ပယီၤသ့ၣ်နၤလီၢ်လံၤ ထဲးဒီးသ့ၣ်ဝဲလီၤန့ၣ် ပယီၤသ့ၣ်နၤလီၢ်လံၤ နံၤသုယိာ်န့ၣ် ပယီၤသ့ၣ်နၤလီၢ်လံၤမ့ၢ်ဂ့ၤ ဒိးလီၤခိခွံဘၢ ဒိးလီၤခိခွံ ခိခွံထံၣ်ဖးလီၤန့ၣ် သ့ၣ်နၤလီၢ်လံၤမ့ၢ်ဂ့ၤ ယိၤပျါဘီသုယိၤ ပာ်တစဲလၢဖျၢၣ်စံယိၤ တဲဒၣ်ကျိလီၢ်လံၤလီၤ ကဟ့ၣ်ပယီၤန့ၣ် ပယီၤကျိလီၢ်လံၤ ဘၣ်တဲဝဲယၤန့ၣ် တၢ်မ့ၢ်တဟ့ၣ်ဘၣ်ဒီး ပယီၤက လၤဝဲသ့ၣ်ပျိၢ်ဒီး NCA ခိၣ်နၢ်ကျါ ပယီၤကပှ့ၤနၢ်ကု ပယီၤကဖျိးလီၢ်လၢ် ပယီၤကသ့က့ၤဝဲဒၣ် အမုၢ်ကျိၤဝဲၤကွာ်တၢ်ထူးတၢ်တီၤအဃိန့ၣ်ဒီး ဘၣ်တဲဝဲဒၣ်ကျိလီၢ်လံၤ ဘၣ်က့ၤဃ့ဝဲန့ၣ် ဘၣ်ဟ့ၣ်ဝဲန့ၣ်မၤဘၣ် ဖိလံၤတၢ်ဖီလာ်ကျါတၢ် တဲတဘၣ်ယံၤဘၣ်နီၤ ဘၣ်တဲတၢ်ကဲဝဲတၢ်ဖီလာ်ဒီး ဘၣ်ဆီၣ်လီၤသးတကဲး နာ်က့ဘၣ်နီတမံၤဘၣ် ခါဆူညါန့ၣ် ကန့ၢ်ပယီၤကျိအါဒံးဒံး ကျိနွံခိၣ်အံၤစးဒံး နာ်က့မ့ၢ်ကက့ၤဟ့ၣ်ကဒါဒံး ဖးဆွ့မီဒံးဒုးတဲတဘၣ်ဒံးဘၣ်နီၤ အဝဲန့ၣ် အိၣ်လၢသုးမုၢ်ဒိၣ်သ့ၣ်တဖၣ်တၢ်ဆၢတဲာ်ခါဆူညါမးနီၤ ယဆိကမိၣ်န့ၣ် သုကခးပယီၤန့ၣ် သုကခးသံပယီၤန့ၣ် အါဒိၣ်န့ၢ်အလီၢ်ဒံးနီၤ ဒုၣ်ဒါပယီၤသ့ၣ်တဖၣ်ကသံဒီး သုကန့ၢ်ပယီၤကျိန့ၣ်အါဒံးဒံး သုမ့ၢ်န့ၢ်ဒုၣ်ဒါပယီၤကျိသ့ၣ်တဖၣ်န့ၣ် မ့ၢ်သ့ဟီဒ်န့ၣ် သုပာ်ခူသူၣ်ဝံၤလီၤ သုမ့ၢ်က့ၤတီၣ်ဖျါလၢသုးက့ဒီး အဝဲခဲဖးဆွ့မီဟဲက့ၤဃ့ဒီး ဃ့တန့ၢ်အဝဲလဲၤတဲဒီးဖးကဒိဖးကဒိဖိကဒိဟဲက့ၤဃ့ဒီး သုကဘၣ်ဟ့ၣ်ဒီး အဃိန့ၣ်ဒီး မၤလၢက့ၤကတၢၢ်ဝံၤလီၤ ယအဲၣ်ဒိးတဲနီၤ သုနီၤလီၤသုသးသုဃုအချံမ့ၢ်ဘၣ် သုခးကဒါဒုၣ်ဒါပယီၤမ့ၢ်ထီၣ် သုခးကဒါပယီၤသ့ သုက့ၤအါန့ၣ် အဝဲ နီၢ်ကီၢ်န့ၣ် တၢ်သိၣ်တၢ်သီအိၣ်ကသ့ၣ်ညါမး ဘၣ်က့ၤအါ ဘၣ်ဆၣ်သနာ်က့ သုက့ၤအါဒီး အဝဲဒၣ်တလီၤဆီ လၢက့ၤဟ့ၣ်ခီလီၤပယီၤဒီးနီၤ အဝဲန့ၣ်ဒ်န့ၣ် ကဲတၢ်သးတမုာ်ဘၣ်မးနီၤ နာ်က့ဘၣ်နီတမံၤဘၣ် ပှၤလၢမၤ NCA ဒီးမၤဝဲန့ၣ်နီၤ ပှၤလၢမၤ လဲၤထံၣ်လၢဒုၣ်ဒါပယီၤဂ့ၤဒီး လဲၤဝဲန့ၣ်နီၤ မုၢ်တနံၤခဲကဒီး အတၢ်ဘူၣ်တၢ်ကစၢ်ဒီးကထံၣ်ဝဲကဒီးနီၤ ဆိကမိၣ်နီၤ OK နီၤ အဝဲကတဲဘၣ်ကပှဲၤနၤလၢ အဲၣ်သုကိးန့ၣ် ယွၤဆိၣ်ဂ့ၤ.